ကဲ ဟါလၢအဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံတဟါညါအံၤ, ဒီးတၢ်ဂ့ၢ်တၢ်ကျိၤလၢကတဲပၠးဒီပုၢ်ဒီဝဲၢ်တဟါညါအံၤဒီး ကဲထီၣ်တၢ်ဆိကမိၣ်တကဲတမှဲၤမ့ၢ်နီၤ, သနာ်က့တဘၣ်ပာ်လၢ တၢ်ဆိကမိၣ်လၢထီထီတဂ့ၤ, သနာ်က့တၢ်လၢအကဲထီၣ်သးဒီးအလဲၤသးလီၤ. ဒီးတၢ်ဂ့ၢ်တၢ်ကျိၤလၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ်ဒီး တၢ်ကစီၣ်တနံၤညါဒီး ယနုာ်လီၤဖးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အိၣ်ဒီဒူၣ်, သနာ်က့လၢယ message ပူၤနာ်က့သ့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပှၤဆှၢန့ၢ်ယၤ ဘၣ်ဃးဝဲဒၣ်မဟါက ပယီၤသုး အဝဲ အသုးခိၣ်တဂၤလၢယဲယံမီၢ်တၢ်ဂ့ၢ်တခါန့ၣ်မ့ၢ်နီၤ, ပှၤတနီၤနီၤတဲဝဲဒၣ်ပှၤက့ၤပျၢ်က့ၤလံနီၤ, သနာ်က့န့ၣ် ယထံၣ်လၢယ video လၢယပာ်လီၤမဟါကစ့ၢ်ကီးဒီး အ comment ဖီလာ်န့ၣ်ထံၣ်စ့ၢ်ကီး, ဒီးအဝဲ ဒီးယထံၣ်လၢတနံၤညါလၢအဝဲတမ့ၢ်ထဲလၢကညီဖိကလုာ်ဘၣ်, သနာ်က့ လၢပှၤလၢအကဲ PDF တနီၤနာ်က့ဟဲဆှၢန့ၢ်ယၤယံမီၢ်နီၤ, ဟဲဆှၢဝဲဒီးတဲဝဲဒၣ်တဲယၤလၢ အကိးအ့ၣ် သုးအိၣ်ဒံး အဲ့ဒီ ယဲယံမီၢ် ကိးငါတော့ ပြန်လုပ်ပြီတဲ့နော်၊ အဲ့ဒီကိစ္စတော့ ဘယ်လိုမျိုး ဖြစ်နေတာလဲနော်၊ သူတို့လည်း သတိထားဖို့ နေရာတို့ အဝဲတဲဝဲကလုာ်ကလုာ်ယၤဒီးနီၤ, သနာ်က့တတဲလၢထီလၢၤဘၣ်, မ့ၢ်တဲလၢထီတကတၢၢ်လၢၤဘၣ်လၢပယီၤကျိာ်ဒီဒူၣ်, သနာ်က့ဒီး အဝဲသ့ၣ်တၢ်ဂ့ၢ်မ့ၢ်နီၤ, သနာ်က့ဒီးအဝဲတၢ်ကစီၣ်အီၤဒ်တနံၤညါဒီး ဒ်အဝဲသ့ၣ်တဲအသိးန့ၣ် ယတပာ်လၢယခိၣ်နူာ်ဝံၤစ့ၢ်ကီးဘၣ်မ့ၢ်နီၤ, သနာ်က့ဒီး အဝဲကဲထီၣ်ဝဲတၢ်ဆိကမိၣ်တခါ, သနာ်က့တဟါညါအံၤဒီး ယဖးဝဲတၢ်ဂ့ၢ်တၢ်ကျိၤတခါဘၣ်တခါ ယဆိကမိၣ်ဒီပုၢ်ဒီဝဲၢ်တနီၤနီၤကဖးဘၣ်လံမ့ၢ်နီၤ, ဒီးယထံၣ်ဝဲဒၣ်လၢ အဝဲ People Spring တၢ်ကစီၣ်ဒီးပာ်ဖျါဝဲလၢ computer တၢ်ဂ့ၢ်တၢ်ကျိၤဘၣ်ဃးလၢတၢ်ဒုးတၢ်ခးကျိဒိၣ်တခါ, ဒီးမ့မ့ၢ်လၢယဲယံမီၢ်တၢ်ဂ့ၢ်ပိာ်ထွဲန့ၣ် ယနုာ်လီၤဖးဝဲဒၣ်လၢ MPA တၢ်ကစီၣ်လၢပာ်ဖျါဝဲဒၣ်လၢအဝဲသ့ၣ်ဆှၢန့ၢ်ယၤလၢ page စ့ၢ်ကီးမ့ၢ်နီၤ, လၢအကဲဒၣ် Myanmar Press Photo Agency အတၢ်ကစီၣ်န့ၣ်မ့ၢ်နီၤ, ဖဲန့ၣ်အီၤဒီးယကွၢ်ဝဲဒၣ်ယဲယံမီၢ်တၢ်ဂ့ၢ်တၢ်ကျိၤ, သနာ်က့ဒီးယဲဒၣ်ယတသ့ၣ်ညါထွဲတၢ်ဂ့ၢ်ခဲလၢာ်ဘၣ်, ဒ်တၢ်ကစီၣ်ပာ်ဖျါဝဲအသိးဒီး ယကတဲပၠးဝဲဒီပုၢ်ဒီဝဲၢ်ဒ်တၢ်ကစီၣ်အသိးန့ၣ်လီၤ. အဃိသတးဒီးလၢအဝဲကဲဝဲဒၣ် screen page သ့ၣ်တဖၣ်န့ၣ် ဟးထီၣ်ဝဲဒၣ်မ့ၢ်နီၤ, တၢ်ဂ့ၢ်တၢ်ကျိၤအီၤဒ်န့ၣ် ပကလဲၤဆိဝဲဒၣ်လၢဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် အဝဲယဲယံမီၢ်တၢ်ဂ့ၢ်တၢ်ကျိၤကဒီးလီၤမ့ၢ်နီၤ, ဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်တနံၤညါအံၤ ပသ့ၣ်ညါဘၣ်ဝဲဒၣ်လါ September ထီၣ်ဝဲဒၣ် 11 သီ 2022 အနံၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ MPA တၢ်ကစီၣ်လၢအမ့ၢ်ဝဲဒၣ် Myanmar Press Photo Agency အတၢ်ကစီၣ်ပာ်ဖျါဝဲဒၣ်စ့ၢ်ကီးဒ်အံၤ ကွဲးလီၤဝဲဒၣ်လၢ page ဝံၤန့ၣ်မ့ၢ်နီၤ, အဝဲယဲယံမီၢ်ဒီးအပှၤတဖၣ်န့ၣ်မ့ၢ်နီၤ, အပှၤဃုဂၤလၢဘၣ်တၢ်ဖီၣ်ချုးန့ၢ်အီၤလၢ တဲဝဲဒၣ် ကီၢ်သူလ့ၤသုးမုၢ်ဒိၣ် Cobra အသုးကျိၤဖီၣ်န့ၢ်အီၤ ဒီးအဝဲကီၢ်သူလ့ၤသုးမုၢ်ဒိၣ် KNLA သုးက့ 6 သုးရ့ၣ် 27 အပှၤပာ်ဖှိၣ်သးဒီး Cobra လၢတၢ်ဒုးဘျီဝဲအံၤ ဘၣ်တၢ်ဖီၣ်ချုးအီၤန့ၣ် ယဲမ့ၢ်မီၢ်ဒီးအပှၤဃုဂၤန့ၣ် ဘၣ်တၢ်ပျဲက့ၤက့ၤအီၤမ့ၢ်နီၤ, ဘၣ်ဆၣ်သနာ်က့ အဝဲသ့ၣ်တက့ၤဘၣ်နီၤ တဲဝဲဒၣ်. အခီပညီန့ၣ် ပှၤပျဲက့ၤဝဲသ့ၣ် အဝဲသ့ၣ်တက့ၤဘၣ် လၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် အဝဲဒၣ် အဝဲယဆိကမိၣ်န့ၣ် လၢပှၤမ့ၢ်နုာ်လီၤဖးဝဲဒၣ်လၢ Myanmar Press Photo Agency န့ၣ် သုကထံၣ်လီၤ comment န့ၣ် ကဟဲလီၤဖဲန့ၣ်မ့ၢ်နီၤ, မတၤတဂၤလၢအရ့ဒိၣ်လဲၣ် ပှၤတဂၤန့ၣ် မ့ၢ်ပှၤဒ်လဲၣ်န့ၣ် သုကသ့ၣ်ညါလီၤတၢ်ဂ့ၢ်တၢ်ကျိၤ ဒ်သိးယတဲတ့ၢ်မဟါကလီၤမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ကဒီးအခံန့ၣ် လဲၤသးဒ်အံၤ တဲဝဲဒၣ်နီၤ, September 11 သီ 2022 အနံၣ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် သုးက့ 6 လၢအဝဲဒၣ် KNLA ကီၢ်သူလ့ၤသုးမုၢ်ဒိၣ်ပၢဆှၢဟီၣ်ကဝီၤသုးက့နီၣ်ဂံၢ် 6 လၢအမ့ၢ်ဝဲဒူပျၢ်ယၤကီၢ်ရ့ၣ် ဒြးမတံဒီးဝီၤလ့ၤကျဲမုၢ်ခိၣ် ဒ်တၢ်ဒုးကဲထီၣ်ညီနုၢ်အသိး လၢအမ့ၢ်ဝဲဒၣ်မီၤစိရိၤအသုးတဖုလၢ အဝဲဘၣ်တၢ်တီခိၣ်ရိၣ်မဲအီၤလၢမ့ၢ်အီၣ်လၢပှၤသ့ၣ်တဖၣ်အံၤ ဂုာ်ကျဲးစၢးဟဲနုာ်လီၤဆူၣ်ဝဲလၢဟီၣ်ကဝီၤတၢ်လီၢ်ဝဲန့ၣ် ဒီးအသိၣ်မှံၤသုးလၢအမ့ၢ်ဝဲကညီကလုာ်လၢပာ်ဖှိၣ်မၤသကိးတၢ်အီၤအိၣ်ဝဲစ့ၢ်ကီးအဃိ ဟဲနုာ်လီၤ အဲၣ်ဒိးဟဲနုာ်လီၤဒိၣ်စိဝဲလၢတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် လၢအဝဲဒ်ဒီးလ့က့ၢ်ကီးတၢ်လီၢ်မ့ၢ်ဂ့ၤ တၢ်လီၢ်အါတီၤဖဲသုးက့ 6 ပူၤန့ၣ်နီၤ, ဒီးတၢ်ဒုးန့ၣ်ကဲထီၣ်တ့ၢ်မးလၢအလါတဖၣ်အလါလံ. တဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်ဝဲဒၣ် ဒ်ပသ့ၣ်ညါအသိးတဲဝဲဒၣ် ဖဲအဝဲဒၣ် လါ September ထီၣ်ဝဲဒၣ် 9 သီ 2022 အနံၣ် ဂီၤခီနၣ်ရံၣ် 11 တခီမ့ၢ်နီၤ, အကွဲးဝဲမ့ၢ်ဂီၤခီဟါခီ နၣ်ရံၣ် 10 ဂီၤခီမ့ၢ်နီၤ, ခီဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ မီၤစိရိၤအသုး လၢအမ့ၢ်ဝဲဒၣ်တၢ်မၤလွံၢ်လွံၢ် အစုဒုၣ်စုတီၤဖီလာ် တၢ်မၤ ခမရ 102 အပှၤတီခိၣ်ရိၣ်မဲဒၣ်လၢအမ့ၢ်ဝဲယဲမ့ၢ်မီၢ် ဒီးအပှၤသ့ၣ်တဖၣ်ဟဲနုာ်လီၤဖဲန့ၣ်အခါနီၤ, သုးရ့ၣ် 27 ကီၢ်သူလ့ၤသုးမုၢ်ဒိၣ် KNLA ဒီး Cobra သုးကျိၤ ကီၢ်သူလ့ၤသုးမုၢ်ဒိၣ် ပာ်ဖှိၣ်ထီၣ်သးဘံၣ်ဘၢလီၤဆီဝဲကျိၤ နုာ်လီၤခးဝဲသ့ၣ်ဒီး ဘၣ်သဂၢၢ်ဖဲန့ၣ်ဒီး တၢ်ဖီၣ်သမူချုးဝဲဒၣ်ယဲမ့ၢ်မီၢ်ဒီးအပှၤဃုဂၤ ဃုာ်ဒီးတၢ်စုကဝဲၤပီးလီ ကျိချံပှၤသၣ်ဒီဒူၣ်ဒီထၢဒီးတၢ်အီၣ်တၢ်အီအဃ့တနီၤန့ၣ်လီၤ တဲဝဲဒၣ်. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ်နီၤ ယဲမ့ၢ်မီၢ်တဂၤအံၤန့ၣ် ဒ်သုးတၢ်သိၣ်တၢ်သီအိၣ်ဝဲဒၣ်အသိးန့ၣ်နီၤ, တၢ်တဲနၢ်ပၢၢ်အီၤတဆံးတက့ၢ်အိၣ်ဝဲစ့ၢ်ကီး ဘၣ်ဆၣ်သနာ်က့ ဖဲတၢ်ပျဲက့ၤက့ၤအီၤအဆၢကတီၢ်အခါန့ၣ် အဝဲသ့ၣ်တအဲၣ်ဒိးက့ၤဝဲဘၣ်နီၤ. အဝဲသ့ၣ်တအဲၣ်ဒိးက့ၤဝဲဘၣ်အခီပညီန့ၣ် လၢတၢ်ဂ့ၢ်မနုၤလဲၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. အဝဲအခီပညီန့ၣ် အသ့ၣ်တအဲၣ်ဒိးက့ၤဝဲဘၣ်. သနာ်က့န့ၣ် အဝဲဒၣ် အဝဲပှၤလၢကတိၤတၢ်ဖဲလၢ အဝဲဒၣ် Myanmar Press Photo Agency န့ၣ် မ့ၢ်ဝဲဒၣ် အဝဲဒၣ် Cobra ပှၤကတိၤတၢ်ပၢတဂၤလၢအမံၤမ့ၢ်ဝဲဒၣ်နီၤ ကိးဝဲဒၣ်အမံၤလၢ မံၤလဲၣ်ဘၣ်နမုၢ်ကီး ကိုမျိုးသူရကိုကို, ကိုမျိုးသူရကိုကိုန့ၣ် တဲဖျါထီၣ်ဝဲဒ်အံၤစ့ၢ်ကီးန့ၣ်လီၤ. အဝဲသ့ၣ်တဲဝဲဒၣ်တၢတထံၣ်န့ၣ် မ့ၢ်ဘၣ်က့ၤကဒါက့ၤန့ၣ် တၢန့ၣ် ကဘၣ်က့ၤဝဲဒ်ပှၤဘၣ်သုးတၢ်ကမၣ်တဂၤအသိး, ခံထံၣ်တထံၣ်န့ၣ် မ့ၢ်က့ၤတုၤလၢပှၤကပၢနုာ်လီၤလၢဃိာ်ပူၤ တၢ်ကမၤနၢၤမၤဃၣ်အဝဲသ့ၣ်, တၢ်သ့ၣ်တဖၣ်န့ၣ်ဒုး လၢတချုးလၢအဝဲသ့ၣ်ဘၣ်တၢ်ဖီၣ်ချုးအီၤဘၣ် ဆၢကတီၢ်ဒုး အသ့ၣ်ကယါဘၣ်ပှၤကညီဘျုးဂၤလံအသိးနီၤ, ပတဲဒၣ်အဝဲန့ၣ် လိၣ်ပတဲလီၤဝဲလၢပထံလီၤမးနီၤ. အဃိန့ၣ် သ့ၣ်ညါဝဲလၢမ့ၢ်က့ၤကဒါတၢ်ကမၤယဲန့ၣ် သ့ၣ်ညါဝဲတက့ၢ်ဘၣ်. ဒီးဒ်သုးတၢ်သိၣ်တၢ်သီအိၣ်အသိး တကးဘၣ်တၢ်ကပာ်အဝဲသ့ၣ် အသးသမူသ့ၣ်တဖၣ်ကဘၣ်အိၣ်ဝဲလၢတၢ်ဘၣ်ယိၣ်ဘၣ်ဘှီအပူၤ, ဒီးအဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ အဝဲဒၣ် အဝဲကဘၣ်က့ၤအိၣ်တၢ်ကီတၢ်ခဲအပူၤမးနီၤ, အဝဲကဘၣ်က့ၤ ဘၣ်တၢ်ကမၤနၢၤမၤဃၣ်အီၤ တၢ်ကပၢလၢထီၣ်ပူၤဒ်န့ၣ်ဒ်လဲၣ်အသိးအဃိန့ၣ် အဝဲသ့ၣ်တဘၣ်သးက့ၤဘၣ်. လၢတၢ်ဂ့ၢ်ဝဲန့ၣ်အဖီခိၣ်ဒီးဒ်န့ၣ်နီၤ, အဝဲဒၣ် Cobra အသုးကျိၤန့ၣ် အဝဲအးလီၤက့ၤဝဲဒၣ် ယဲမ့ၢ်မီၣ်ဒီးအပှၤသ့ၣ်တဖၣ်အံၤဆူ တဲဝဲဒၣ်နီၤ, အဝဲအးလီၤက့ၤဝဲဒၣ်ဆူ အဝဲဒၣ် KNLA လၢအမ့ၢ်ဝဲဒၣ် KNU အစုဒုၣ်စုတီၤဖီလာ် ကီၢ်သူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 27 ဘံၣ်ဘၢလီၤဆီ အသုးရ့ၣ်အတၢ်ပၢတၢ်ဆှၢအပှၤသ့ၣ်တဖၣ်အအိၣ်နီၤ, လၢပှၤတနီၤတဲဝဲလၢယၤနၤအအိၣ်မးနီၤ, က့ၤအးလီၤက့ၤဝဲဒၣ်ယဲမ့ၢ်မီၣ်ဖဲန့ၣ်, ဒီးယဲမ့ၢ်မီၣ်ဒ်န့ၣ် လၢတၢ်ကဘၣ်ဖီၣ်ထီၣ်က့ၤမူဒါလၢဒ်အဝဲသုးတၢ်သိၣ်တၢ်သီ ဒ်သုးတဂၤလၢတၢ်ဖီၣ်ချုးန့ၢ်အီၤ ဒ်သုးတၢ်သိၣ်တၢ်သီ သုးတၢ်ကမၣ်အိၣ်အသိးဒုၣ်ဒါတဂၤလၢဖီၣ်ချုးန့ၣ် ကဘၣ်ကွၢ်ထွဲဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, လၢအမ့ၢ်ဝဲ အဝဲဒၣ် ကိုမျိုးသူရကိုကိုန့ၣ် တဲဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်တကးဘၣ်အမဲာ်ညါန့ၣ် တဲဝဲဒၣ်နီၤ, လၢတၢ်ဒုးဘျီဝဲအံၤအပူၤစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်အပှၤသ့ၣ်တဖၣ်န့ၣ် ဘၣ်တၢ်ဖီၣ်ချုးန့ၢ်အီၤဒီးတၢ်စုကဝဲၤပီးလီသ့ၣ်တဖၣ်ဒီဒူၣ်ဒီထၢ, ဒ်ပသ့ၣ်ညါထွဲအသိးလၢမဟါက အဝဲဒၣ် ပှၤတဲပၠးဝဲအသိးန့ၣ်မးနီၤ, အဝဲကျိချံပှၤသၣ်ဒ်န့ၣ်အသိးန့ၣ် ပထံၣ်လီၤ. သနာ်က့န့ၣ် ယကဖးဖျါန့ၢ်ဒီပုၢ်ဒီဝဲၢ်ခဲတဝီဒီးမးနီၤ, တၢ်ဖိတၢ်လံၤတၢ်စုကဝဲၤပီးလီလၢဘၣ်တၢ်ဖီၣ်ချုးဃုာ်ဒီး ယဲမ့ၢ်မီၣ်ဒီးအပှၤသ့ၣ်တဖၣ်လၢတဘျီညါအံၤန့ၣ်, ဒီးအပှၤသ့ၣ်တဖၣ်န့ၣ်ဃုဂၤ တကးဘၣ်အမဲာ်ညါန့ၣ် လၢပၣ်ဃုာ်ဝဲဒီး 40 မမ အချံန့ၣ် 200 ဖျၢၣ်, 60 မမ အချံ 200 ဖျၢၣ်, MA3 ခံခိၣ်, MA1 တခိၣ်, MA2 တခိၣ်, MA4 တခိၣ်, MA5 တခိၣ် ဒီးကျိသၣ်ဒၢ 17 ခါမးနီၤ magazine, ဒီးကျိသၣ်ဒၢအတရံးသးလၢအ box ကရံဒ်န့ၣ်ခံခါ, ဒီး BSA-1 scope တခါနီၤ, လၢအဝဲမ့ၢ်ဝဲဒၣ် BSA အဝဲမၤဘျူးန့ၣ်တခါ, ဒီး 5.56 ကပစ ချိုင်, ကပစ အဝဲဒၣ်ကိးဒၣ်လၢ အချိုင်ကံမးနီၤ အချံန့ၣ် 600 ဖျၢၣ်, ဒီးပသ့ၣ်ညါဝဲဒီးပာ်ဝဲဒၣ်ဒီးမၤမၣ်ခိးစွဲန့ၣ် အဃံန့ၣ် အဝဲ 12 ထၢၣ်မးနီၤ, 12 ထၢၣ်ဖဲန့ၣ်န့ၣ် Cobra ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပထံၣ်ဝဲဒၣ်လၢ comment သ့ၣ်တဖၣ်ဒီး ပှၤတနီၤနီၤတဲဝဲဒၣ်ပှၤအဂၤဒ်တဲတဘၣ်ဘၣ်, မ့မ့ၢ်ယဲမ့ၢ်မီၣ်တဂၤဒီး တလိၣ်ပတဲလၢအဂ့ၢ်လၢၤဘၣ်မးနီၤ, မဟါကဒီးယတဲပၠးအဂ့ၢ်အကျိၤဝံၤလံနီၤ. သနာ်က့န့ၣ် ပမ့ၢ်က့ၤကွၢ်လၢပှၤတဟဲက့ၤလၢ ransom ပၠး မ့ၢ်ဟဲက့ၤလၢအဝဲသ့ၣ်ဖျိထီၣ် မ့ၢ်လၢ SDI DSA ကၠိတဖၣ်န့ၣ် ဒ်ဂ့ၤမးနီၤ, အဝဲသ့ၣ်န့ၣ် အါတက့ၢ်န့ၣ် လံၣ်တၢ်သ့ဒ်သိးလၢညါအပူၤကွံာ်တလါခံလါန့ၣ် သုးက့တၢဖီၣ်ဝဲချုးတဂၤန့ၣ်နီၤ, အဝဲန့ၣ်ယထံၣ်ဘၣ်လၢယမဲာ်စ့ၢ်ကီး ဒီးယနၢ်ဟူဘၣ်ကလုၢ်ကကနၤနီၤ လံၣ်တၢ်ကနၤလီၤ, တဲလၢနထံၣ်တဲလၢထံၣ်နီၤ ကတၢၢ်တၢၢ်သနာ်က့န့ၣ် အဝဲန့ၣ်ပှၤရှင်းဝံၤမးနီၤ, တဲလိၤလိၤန့ၣ် ပှၤရှင်းဝံၤလိၤလိၤလီၤတၢ်တဂၤန့ၣ်ဒုး ပှၤရှင်းဝံၤလီၤ ပှၤမၤသံဝံၤလိၤလိၤလီၤမးနီၤ, ပှၤတပာ်မူဘၣ် ခီပညီန့ၣ် ပပှၤကလုာ်မးန့ၣ် အီၣ်အီတအိၣ်ဘၣ်န့ၣ် ပှၤရဲၣ်နပာ်လၢပကျါန့ၣ် အဘျုးတအိၣ်ဘၣ်မး တဲတၢ်လၢအဖုၣ်န့ၣ်မးနီၤ, စ့ၣ်သိဘၣ်န့ၣ် ပနၢ်ပၢၢ်ဒီးသနာ်က့န့ၣ် အဝဲလၢ အဝဲစရီပတီၢ်န့ၣ် အိၣ်ဒီဒူၣ်မးလီၤ ယသ့ၣ်ညါထွဲမးနီၤ, ဒ်သိးလၢပှၤဖီၣ်ချုးလၢညါ Moscow ဖှဲးဒိၣ်န့ၣ် တုၤလၢခဲပဃုစဲးကျိးန့ၣ် ယဃုစဲးကျိးတဘၣ်လၢၤဘၣ်, လၢညါပဃုဘၣ်ဒီးကယီကယီဒီး အိၣ်လၢမီၣ်လမၠဲၣ်ခိၣ်ပူၤခဲန့ၣ် တုၤလၢခဲပဃုတဘၣ်ဒံးဘၣ်, ပှၤသ့ၣ်တဖၣ်န့ၣ် ပကညီဖိသ့ၣ်တဖၣ်န့ၣ် ဒီဒူၣ်ညါ အဝဲန့ၣ်မ့ၢ်စ့ၣ်သိဘၣ်စ့ၣ်လ့ဘၣ် ပယီၤမၤပတၢ်ယဲလၢပတသ့ၣ်ညါလၢၤဘၣ်, သနာ်က့န့ၣ် လၢစ့ၣ်သိဘၣ်အဃိန့ၣ် ပဘၣ်ပလီၢ်သးဒုၣ်ဒါန့ၣ် ပဒုးအီၤ ဒ်တၢ်သိၣ်တၢ်သီအိၣ်အသိးန့ၣ် ပသ့ၣ်ညါ, သနာ်က့န့ၣ် အဝဲပှၤမိၢ်ဘၣ်နၤသ့ၣ်တဖၣ်ဒီး အဝဲသ့ၣ်ကမၤဝဲလၢအမူဒါလၢ အဂ့ၤလီၤမးနီၤ, တၢ်ထံၣ်လၢထီန့ၣ်မ့ၢ်လီၤ, သနာ်က့ဒီး ကမစိကညံမးနီၤ ပယီၤတဲမးနီၤ, တဘျီတခီၣ်ဒီးတၢ်ဟဲဝံမ့ၢ်ဂ့ၤဒီးဂ့ၤမးနီၤ, နမၤပူၤမၤဖျဲးတၢ်ဂ့ၤဒီး တဘျီတခီၣ်တၢ်မၤပူၤမၤဖျဲးနၤသ့စ့ၢ်ကီးလီၤ, ဒ်လဲၣ်ဒ်လဲၣ်အီၤဒ်န့ၣ် အဝဲန့ၣ်အိၣ်ဝဲဒၣ်လၢ အဝဲဒၣ်ပှၤမိၢ်ဘၣ်ဒါသ့ၣ်တဖၣ်အစုပူၤလီၤမးနီၤ, လၢပဝဲပစုပူၤဒုးပမၤတသ့နီတမံၤဘၣ်နီၤ, အိၣ်ဒၣ်လၢပကဘၣ်ကတိၤလီၤတၢ်လၢအဝဲတၢ်ကစီၣ်ဒ်တၢ်ကစီၣ်ကွဲးဝဲအသိးလီၤ ဒီပုၢ်ဒီဝဲၢ်နီၤ, အဃိသတးဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တဖၣ်ဆိကမိၣ်ထံမးနီၤ, အဝဲယဲမ့ၢ်မီၣ်တဂၤန့ၣ် အဒုးပှၤပျၢ်က့ၤအီၤ ဘၣ်ဆၣ်တက့ၤဘၣ်, သနာ်က့ဒီးအဝဲပှၤအးလီၤက့ၤအီၤလၢ အဝဲယၤနၤစုပူၤလံမးနီၤ, လၢသုးရ့ၣ် 27 စုပူၤ ဒီးသနာ်က့န့ၣ် ဘၣ်တၢ်ကဘၣ်သိၣ်အသီဒ်အဝဲမ့ၢ်သုးတၢ်သိၣ်အသီအသိးန့ၣ်နီၤ, အဝဲသုးရ့ၣ် 27 အပၢတၢ်ဆှၢသ့ၣ်တဖၣ်အၢၣ်လီၤတူၢ်လိာ်ဝဲဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲန့ၣ်အဖီခိၣ်ဝံၤန့ၣ် ဒီပုၢ်ဒီဝဲၢ်နီၤ တၢ်ကဲထီၣ်ကဒီးသးဒ်န့ၣ် တဲဝဲဒၣ်နီၤ ဖဲတနံၤညါအံၤလီၤ ဖဲလၢ People's Spring ပာ်ဖျါထီၣ်ဝဲဒၣ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်သူလ့ၤသုးမုၢ်ဒိၣ် Cobra သုးကျိၤ အဝဲဟ့ၣ်ပလီၢ်ဝဲဒၣ်ကမျၢၢ်မးတနံၤညါမးနီၤ, ဟ့ၣ်ပလီၢ်ကဒီးဝဲကမျၢၢ်ဖဲသုးက့ဃုတၢ်ပၢဟီၣ်ကဝီၤလၢဒူပျၢ်ယၤကီၢ်ရ့ၣ် ရၤမတံဒီး ဂီၤလ့ၤကျဲမုၢ်ခိၣ်န့ၣ်နီၤ ဟ့ၣ်ပလီၢ်ဝဲဒၣ်ကမျၢၢ်ဒ်အံၤနီၤ, ကမျၢၢ်လၢအလ့ၣ်လိၤက့ၤထီၣ်လၢကျဲခိၣ်တဖၣ်လၢအသူဝဲဒၣ်ကျဲမုၢ်သ့ၣ်တဖၣ် လၢတၢ်လ့ၣ်လိၤက့ၤထီၣ် မ်သုကပီၣ်လီၢ်သုသးအါထီၣ်တက့ၢ်နီၤ, ဘၣ်မနုၤလဲၣ် စးထီၣ်ဖဲလၢမီၤစိရိၤအသုး ဘၣ်တၢ်ဖီၣ်အီၤချုးဖဲယဲၢ်မ့ၢ်မးဒီးပှၤဝံၤလီၢ်ခံန့ၣ် တၢ်ကျိဖးဒိၣ်သ့ၣ်တဖၣ်ဘၣ်တၢ်ခးအီၤကိးမုၢ်နံၤဒဲးလီၤ. ကိးမုၢ်နံၤဒဲးလီၤမးနီၤ. အဃိသတးဒီးဒ်ပသ့ၣ်ညါအသိး တဲဝဲဒၣ် အဝဲဒၣ်ဖဲ အဝဲဒၣ်ရၤမတံဒီးဝီၤလ့ၤကျဲမုၢ်ကပၤလၢမ့ၢ်ဝဲဒၣ်နီၤ သီခါဖၠၣ်တဖျၢၣ်လၢကၠီဝါဘိ အဝဲသီခါဖၠၣ်လၢမီၤစိရိၤအသုးဟဲဆီလီၤသးဖဲန့ၣ်သ့ၣ်တဖၣ်န့ၣ် ဆီလီၤဝဲဒၣ် 120 မမ ခးလီၤဝဲဒၣ်တနံၤညါအံၤ ဖဲလါစဲးပထ့ဘၢၣ် 11 သီ 2022 အနံၤန့ၣ်နီၤ စးထီၣ်ခးလီၤဝဲဒၣ်ဟါလီၤခီ 5 နၣ်ရံၣ် ဆၢကတီၢ်ခးဝဲတုၤ အဝဲဒၣ်သ့တနံၤတသီတနၤကျၢၤန့ၣ်လီၤ. ဒီးတၢ်လီၢ်အတီၤခးတမှံလီၤဝဲ, ခးတမှံလီၤဝဲကယဲၢ်မ့ၢ်တၢ်လီၢ်လၢပှၤဟံးတၢ်ဘံၣ်တၢ်ဘၢအလီၢ်သ့ၣ်တဖၣ်တနီၤနီၤနီၤ အဝဲခးလီၤဝဲနီၢ်နီၢ်တၢ်ကမၣ်တကြၢးပတဲဖျါမးနီၤ. သနာ်က့န့ၣ် တၢ်ကွဲးအိၣ်ဒ်န့ၣ် ပကွဲးဖျါမးနီၤ, ပတဲဖျါလီၤမးနီၤ. အဝဲခးလီၤဝဲလၢတၢ်လီၢ်ဝဲန့ၣ်သ့ၣ်တဖၣ်ဒီဒူၣ်ဒီထၢ ဒီးအဝဲသ့ၣ်အဃိန့ၣ်နီၤ ခီပညီဟ့ၣ်ပလီၢ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ် ကညီကမျၢၢ်သ့ၣ်တဖၣ်လၢတၢ်လ့လိာ်က့ၤဒီးသ့ၣ်တဖၣ်န့ၣ် မ်ကပလီၢ်ပဒီပသး ဒီးတၢ်လီၢ်ဝဲန့ၣ်စ့ၢ်ကီး မ့တမ့ၢ်တၢ်လီၢ်လၢအမုာ်အခုၣ်ဘၣ်, မ့ၢ်တၢ်လီၢ်လၢတၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်ဆူၣ်ဆူၣ် တၢ်ဒုးဖးဒိၣ်ကဲထီၣ်သးသ့, ကဘီယူၤဟဲခးလီၤတၢ်သ့ကိးဆၢကိးကတီၢ်ဒဲးန့ၣ်နီၤ မ်ကမျၢၢ်သ့ၣ်တဖၣ်ကပလီၢ်ပဒီသးလၢတၢ်လ့လိာ်က့ၤထီၣ်တက့ၢ်န့ၣ် အဝဲန့ၣ် ခီပညီ အပှၤကတိၤတၢ်ပၢသ့ၣ်တဖၣ်ဒီးဘိးဘၣ်ရၤလီၤဝဲဒၣ်လံာ်ပရၢစ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တဟါညါအံၤဒုး တၢ်ကစီၣ်လၢတၢ်ဂ့ၢ်တၢ်ကျိၤလၢအလီၤသူၣ်လီၤဆီဒုး တအိၣ်နီတမံၤလၢၤဘၣ်မးနီၤ, အိၣ်ဒၣ်ထဲထဲအံၤလီၤ. ဒ်ပသ့ၣ်ညါထွဲအသိးလီၤမးနီၤ, အဝဲဒၣ်ယဲၢ်မ့ၢ်မး တၢ်ဂ့ၢ်တၢ်ကျိၤဒုးနီၤ, သနာ်က့ဒီးအဝဲပှၤပျဲက့ၤအီၤ, ပှၤပျဲက့ၤအီၤဘၣ်ဆၣ်တက့ၤဘၣ် ဒီးပှၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်က့ၤတူၢ်တၢ်ကမၣ်တဘူၣ်လၢၤဘၣ်မးနီၤ, အဲၣ်ဒိးတဲအခီပညီန့ၣ် ခီဖျိညီဒီးတၢ်တဖၣ်န့ၣ် အသ့ၣ်ထံၣ်ထွဲဝံၤလံမးနီၤ, မီၤစိရိၤတကပၤန့ၣ် ခီဖျိလၢပှၤလၢညါဒုးက့ၤဒုးကမၤဝဲတဘျုးမံၤညါ ခီဖျိလၢအဝဲသ့ၣ်ကလဲၤလီၤဒုးန့ၣ် အဝဲမ့ၢ်က့ၤဒၣ်အဝဲသ့ၣ်ကကစၢ်မး သနာ်က့န့ၣ် တၢ်တခါန့ၣ်ဘၣ်ပလီၢ်သး ဒီပုၢ်ဒီဝဲၢ်နီၤ, ထံၣ်ဘၣ်တၢ်အဒိတၢ်ယံာ်လံ တခီလၢ ပှၤသ့ၣ်တဖၣ်န့ၣ်ဘူၣ်တဘှါဘၣ်နီၤ, အဂ့ၤဝဲလဲၣ်ဂ့ၤဂ့ၤန့ၣ် အဝဲဂၤဂၤဂၤပျိၢ်ဒီး အဝဲ ဒ်ကပီၤဂၤဂုၢ်သီပျိၢ်စ့ၢ်ကီးလီၤမးနီၤ, အဂၤဂၤဂၤဂုၢ်ပျိၢ်ဒီး အဝဲကၠီၤအဝဲဒၣ်ဂုၢ်အကိးကၢ်ခံဒီးဘျးလီၤ. အဃိသတးန့ၣ် ပလီၢ်သး တၢ်ဂ့ၢ်ဝဲန့ၣ် ဒ်လဲၣ်အီၤဒ်န့ၣ် ပဟ့ၣ်ကူၣ်ဟ့ၣ်ဖးလိာ်သးလီၤ. တမ့ၢ်လၢ ပအိၣ်တၢ်ခွဲးတၢ်ယာ်အိၣ်လၢပကဘၣ် အဝဲဒိၣ်စိလိပှၤဂၤဖီခိၣ်ဒ်တအိၣ်မးနီၤ, ဒ်သိးပမၤတၢ်ကစီၣ်ပူၤသ့ၣ်တဖၣ်အဂီၢ်န့ၣ်. အဃိသတးန့ၣ် ဒီပုၢ်ဒီဝဲၢ်တဟါညါအံၤဒီး အဝဲဒၣ်ဟါလၢဂ့ၤကိးဂၤဒဲးလီၤမးနီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုစ့ၢ်ကီးနီၤ. ခိၣ်နၢ်သရၣ်သမါသ့ၣ်တဖၣ်လၢပၢဆှၢသုမ့ၢ်ဂ့ၤ ဟ့ၣ်စုနဲၣ်ကျဲလၢအဘၣ်မ့ၢ်ဂ့ၤ မ်ပကကဒိကနၣ်ကလုၢ် ဒီးတၢ်လၢအကြၢးအဘၣ်သ့ၣ်တဖၣ်ဒီးပကမၤထွဲ, တၢ်လၢတကြၢးတဘၣ်သ့ၣ်တဖၣ်ဒီး ပကဖဲအံၤလၢအဆိအချ့န့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. ဟါလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, နၤလၢဂ့ၤကိးဂၤဒဲး.